Hello hello ကိးဂၤဒဲးနီၤ, တနံၤညါအံၤန့ၣ် လါမၢ်ၡးထီၣ်ဝဲဒၣ် 9 သီနီၤ, 2021 မ့ၢ်ဝဲဒၣ်နီၤ Tuesday မုၢ်ယူာ်, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးမဟါကတနံၤ တနံၤခံနံၤန့ၣ် ယဟဲထီၣ် live တၢ်ကစီၣ်တကဲဘၣ်နီၤ, လၢအပူၤကွံာ်တနံၤန့ၣ် ယပာ်ဆူၣ်အသးမ့ၢ်နီၤ, ယဟဲထီၣ် live တၢ်ကစီၣ်ဒ်နီၤ, လၢခံတနံၤအံၤန့ၣ် ယဟူထီၣ်တကဲလၢၤဘၣ်အဃိသတးန့ၣ် ယတဟဲထီၣ် live တၢ်ကစီၣ်ဘၣ်ဆိက့မ့ၢ်နီၤ, ကဲသး ယမၤလံာ်တၢ်ခံန့ၣ် တုၤလၢ 1 နၣ်ရံၣ်ဘျဲၣ် 2 နၣ်ရံၣ်ဝဲ ယမံစဲၤခံ, ယမံစဲၤခံအံၤန့ၣ် ဆိက့မ့ၢ်နီၤ, အဃိသတးန့ၣ် ယပာ်လီၤလၢ Facebook ဆိက့ဘူးကသံလီၤနီၤ, dramatic မ့ၢ်နီၤ, အဝဲန့ၣ်ပိာ်တလၢမ့ၢ်နီၤ, အဃိသတးန့ၣ် ဒီပုၢ်ဝဲၢ်လၢ အဝဲန့ၣ် ဃ့ဘါထုကဖၣ်ယဂီၢ်သ့ၣ်တဖၣ်နီၤ, တၢ်ဘျုးတၢ်ဖှိၣ်ကိးဂၤဒဲးလီၤမ့ၢ်နီၤ, အဃိသတးန့ၣ် တနံၤညါအံၤန့ၣ်နီၤ မၤပိာ်မ့ၢ်နီၤ, တလၢဟဲက့ၤထီၣ် ဟဲက့ၤထီၣ် live ကဒီးလံမ့ၢ်နီၤ, အဃိသတးန့ၣ် တၢ်ဘျုးဝဲဒၣ်ဒိၣ်မးနီၤ, တၢ်ဘျုးဒိၣ်မးနီၤ. Thanks, thanks, good to see you all နီၤ, တၢ်ဘျုးလၢထံၣ်ဘၣ်သုကိးဂၤဒဲးဂၤဒီးနီၤ. ယမၤမ့ၢ်တပ့ၤနာ်က့န့ၣ် ယဘၣ်သး live တၢ်ကစီၣ်လဲၤလူလီၤ, ယတူၢ်ဘၣ်လၢယမ့ၢ်တ live ဘၣ်န့ၣ်နီၤ ပတၢ်ကစီၣ်ကလဲၤတလၢကွံာ်ဒီး ပှၤဒိကနၣ်တၢ်ကစီၣ်သ့ၣ်တဖၣ်အဂီၢ်မ့ၢ်နီၤ, အဃိသတးန့ၣ် ယဝၤတဲလၢ နအီတအိၣ်လၢၤဘၣ်ဟီ ယတဲအီၤတမ့ၢ်ယၤန့ၣ်ဘၣ်မ့ၢ်နီၤ, YouTube အီၤန့ၣ်န့ၣ်လီၤ, အဝဲန့ၣ် တမၢဘျဲၣ်သ့ၣ်တဲန့ၣ်လီၤ, တၢ်ဂ့ၢ်ကီတအိၣ်ဘၣ် မ့ၢ်တမၤသ့ၣ်နာ်က့သ့ၣ် ဝါသနာမ့ၢ်နီၤ, ကဲထီၣ်ဝဲဒၣ်ဝါသနာတခါဒီး ပတဲတၢ်လၢ မ့ၢ်တမၤဒီးအိၣ်တမုာ်ဘၣ်န့ၣ်, okay နီၤ, ခဲအံၤန့ၣ် ပကလဲၤဝဲဒၣ်တၢ်ကစီၣ်အဆိကတၢၢ်တခါလၢနီၤ ကီၢ်အမဲရကၤတၢ်ကစီၣ်မ့ၢ်နီၤ, ကီၢ်အမဲရကၤတၢ်ကစီၣ်ဘျီဒ်န့ၣ်နီၤ ကပာ်ဖျါထီၣ်ဝဲဒၣ်တၢ်ကစီၣ်ဘၣ်ဃးဒၣ်လၢ စ့တၢ်မၤစၢၤနီၤ စ့တၢ်မၤစၢၤလီၤနီၤ, ခဲအံၤန့ၣ် ပှၤတဲလဲၤလူစ့တၢ်မၤစၢၤအဂ့ၢ် ဘၣ်ဆၣ်ဒီးယအဲၣ်ဒိးပာ်ဖျါထီၣ်န့ၣ်နီၤ တမ့ၢ်လၢယတဲမုာ်တဲပၠီၤဘၣ် အကဲဝဲဒၣ်လၢနီၤ အဝဲန့ၣ် CNBC တၢ်ကစီၣ်ဒီးဝဲပာ်ဖျါထီၣ်ဝဲဒၣ်နီၤ House Democrat ဒၣ်ဝဲနီၤ အဝဲသ့ၣ်တဖၣ် က pass ဝဲဒၣ်နီၤ 1.9 trillion COVID relief bill န့ၣ်နီၤ ခဲမုၢ်ဆ့ၣ်မ့ၢ်နီၤ Wednesday နီၤ, တနံၤညါအံၤန့ၣ်ကဲဒၣ် Tuesday လံ, ခဲမုၢ်ဆ့ၣ်န့ၣ်ကဲဒၣ် Wednesday, ဒီးဒ်သုသ့ၣ်ညါအသိးလီၤနီၤ bill ဝဲအံၤန့ၣ်နီၤ ထိၣ်တတီဒီး bill လၢအဂၤန့ၣ် အခိၣ်ချၢမ့ၢ်နီၤ အဝဲလဲၤထီၣ်ဆိဝဲဒၣ်လၢဘျီၣ်ဒိၣ်ထးခီလၢအမ့ၢ်ဒၣ် Senate, ဒီးလၢ Senate ပူၤန့ၣ် pass လံနီၤ ဖျိလံ, ဒီးခဲအံၤန့ၣ်နီၤ ခီဖျိလၢအဝဲန့ၣ် bill တခါန့ၣ် တၢ်က့ၤကွဲးကဒါက့ၤဝဲလၢအခီၣ်ထံးခဲလၢာ်ခဲဆ့အဃိန့ၣ် ဘၣ်လဲၤခီဖျိကဒီးဘျီၣ်ဒိၣ်လၢ်ခီမ့ၢ်နီၤ, အဃိသတးန့ၣ် ဘျီၣ်ဒိၣ်လၢ်ခီဒၣ်ဝဲက pass ဝဲဒၣ် bill တခါအံၤခဲမုၢ်ဆ့ၣ်နီၤ, ဒီးအတဲဝဲဒၣ်ဒ်လဲၣ်နီၤ တၢ်ကစီၣ်ဖဲအံၤန့ၣ် တဲဝဲဒၣ်နီၤ House Democrat ဒၣ်ဝဲနီၤ ဘျီၣ်ဒိၣ်လၢ်ခီနီၤ ထဲဒၣ်လီၤလၢ Democrat သ့ၣ်တဖၣ်လီၤနီၤ, အဝဲသ့ၣ်တဖၣ်န့ၣ်နီၤ ပညိၣ်ဝဲဒၣ်လၢကဒုးဖျိဝဲဒၣ် 1.9 trillion coronavirus relief bill ဝဲအံၤ လၢ Wednesday နီၤ, တဘျီဃီမ့ၢ်ဝံၤန့ၣ်နီၤ ကတီထီၣ်ဝဲဒၣ်လၢကီၢ်ခိၣ် Joe Biden အအိၣ်လၢအဝဲက sign လီၤဝဲဒၣ်နီၤ တချုးဒ်လၢတနွံညါအံၤကတၢၢ်ဘၣ်နီၤ, ဒီးအဝဲန့ၣ် chamber ဒၣ်ဝဲနီၤ chamber စံးတၢ်န့ၣ် ဘျီၣ်ဒိၣ်လၢ်ခီဒၣ်ဝဲနီၤ အဝဲသ့ၣ်ဒိးန့ၢ်ဘၣ်ဝဲဒၣ်နီၤ bill တခါအံၤ ဒီး ဒိးန့ၢ်ဘၣ်ဝဲဒၣ်တနံၤညါအံၤ အဃိသတးန့ၣ် တဲဝဲဒၣ်နီၤ အဝဲသ့ၣ်ကမၤဝဲဒၣ်လၢအဆိအချ့ဒီး Wednesday morning န့ၣ်နီၤ ဂီၤခီန့ၣ်နီၤ အဝဲသ့ၣ်နီၤ ကဟံးမူဒါဒီးကကွၢ်နီၤ ဝဲဒၣ် bill တခါအံၤ ဒီးကဒုးဖျိဝဲဒၣ်နီၤ, ဒီး Biden ဒၣ်ဝဲန့ၣ်နီၤ အဝဲပညိၣ်ဃာ်ဝဲဒၣ်လၢနီၤ တချုးဒ်လၢမုၢ်အိၣ်ဘှံးနံၤဘၣ်ဒံးဘၣ်န့ၣ်နီၤ အဝဲက pass ဝဲဒၣ် bill တခါအံၤ ဒ်သိး unemployment benefit သုတပတုာ်ဝဲဒၣ်တဂ့ၤအဂီၢ်နီၤ, ဒီးအဝဲန့ၣ်ကီၢ်ခိၣ်ဒၣ်ဝဲလၢအပူၤကွံာ်န့ၣ်နီၤ အဝဲတဲပာ်ဝဲအသိးနီၤ အဲၣ်ဒိးဆှၢလီၤဝဲဒၣ်အမဲရကၤထံဖိကီၢ်ဖိကိးဂၤဒဲးန့ၣ်နီၤ ဟံၣ်ဒူၣ်ဃီထၢၣ်နီၤ, ဒီးပှၤနီၢ်တဂၤန့ၣ် စ့တမၢလွံၢ်ပီၢ်မ့ၢ်နီၤ, အဃိသတးန့ၣ် အဝဲတဲဒၣ်လၢနီၤ လၢတလါညါအံၤတချုးကတၢၢ်ဒံးဘၣ်န့ၣ် အဲၣ်ဒိးဝဲဒၣ်လၢစ့တခါအံၤန့ၣ် ကတုၤဝဲဒၣ်လၢနီၤ ပှၤထံဖိကီၢ်ဖိအဘၣ်မူမ့ၢ်နီၤ, အဃိသတးန့ၣ် ယဲ စ့တမၢလွံၢ်ပီၢ်ကဟဲလီၤမ့ၢ်နီၤ ကတုၤလၢဘၣ်မူ, ဒီးအဝဲန့ၣ် Democrat သ့ၣ်တဖၣ်န့ၣ်နီၤ တဲဝဲဒၣ်လၢ bill တခါအံၤန့ၣ် အဝဲသ့ၣ်ကဒုးဖျိဝဲဒၣ်တပာ်ဃုာ်ဒီး Republican ဘၣ်နီၤ, Republican တဖၣ်န့ၣ်နီၤ တအဲၣ်ဒိးဒုးဖျိဝဲဒၣ် bill တခါဘၣ်အံၤမ့ၢ်နီၤ, မ့ၢ်ဘၣ်တဲလိၤလိၤန့ၣ်နီၤ, ဒီးနမ့ၢ်ကွၢ်ဒၣ် bill ဖဲလဲၣ်ခါခါဂ့ၤနီၤ လၢအဝဲန့ၣ်ကီၢ်ခိၣ်လီၢ်လံၤ Donald Trump အစုပူၤဒၣ်လဲာ်နီၤ Republican တဖၣ်န့ၣ်နီၤ အါတက့ၢ်အဝဲသ့ၣ် vote ဝဲဒၣ်လၢ no မ့ၢ်နီၤ, အဃိသတးန့ၣ် ပမ့ၢ်ကွၢ်ဝဲဒၣ်ကီၢ်အမဲရကၤပဒိၣ်အစ့န့ၣ် လဲၤဒၣ်လၢထံဂုၤကီၢ်ဂၤအါမး အဃိသတးန့ၣ် why not ဘၣ်မနုၤဃိလၢပဒိးန့ၢ်ဘၣ်တမၢခံမၢန့ၣ် တဂ့ၤဘၣ်လဲၣ်ဂ့ၤလီၤမ့ၢ်နီၤ, အဃိသတးန့ၣ်ကဲဒၣ်ပစ့လီၤ, အဃိသတးန့ၣ်လၢပှၤကဟ့ၣ်လၢထံဂုၤကီၢ်ဂၤအဂီၢ် မ့ၢ်ဟဲလၢအမဲရကၤဖိအထၢၣ်ဖိပူၤန့ၣ်နီၤ တဂ့ၤယါနီၤ, အဃိသတးန့ၣ် တဘျီညါအံၤစ့ၢ်ကီးနီၤ တဲဝဲဒၣ်လၢ အဝဲသ့ၣ်ဒုးဖျိဝဲဒၣ် bill န့ၣ်နီၤ GOP နီၤ, GOP န့ၣ် Grand Old Party အကဲဒၣ် Republican အမံၤမ့ၢ်နီၤ, အဖုၣ်လၢ GOP နီၤ, အဃိသတးန့ၣ် ကျဲးစၢးတိၢ်နီၣ်လိသးမ့ၢ်နီၤ, ပအိၣ်လၢအမဲရကၤပူၤန့ၣ် လၢခံန့ၣ် ပကသူဝဲဒၣ် termination န့ၣ်အါမ့ၢ်နီၤ, ဒီး GOP ဒၣ်ဝဲ အဝဲသ့ၣ်တဆီၣ်ထွဲဘၣ်နီၤ, ဒီး GOP တဆီၣ်ထွဲဘၣ်ဒီးနီၤ Democrat ဒုးဖျိဝဲသ့ဧါနီၤ. တဘျီညါအံၤန့ၣ် အကဲဝဲဒၣ် special occasion မ့ၢ်နီၤ, အကဲဝဲဒၣ်လီၤဆီနီၤ, အဒုးဖျိဝဲဒၣ်လၢ bill တခါအံၤန့ၣ်နီၤ လၢအကဲဝဲဒၣ် ပဒိၣ်ဃ့ထီၣ်စ့အလီၢ်န့ၣ် အဝဲသ့ၣ်ပာ်ဝဲဒၣ်လၢအမ့ၢ်ဝဲဒၣ် ပဒိၣ်အ budget နီၤ. အဃိသတးန့ၣ်နီၤ ကီၢ်ခိၣ်မ့ၢ်ထီၣ်ဝဲဒၣ်တဂၤတဂၤန့ၣ် အဝဲသ့ၣ်တဖၣ်န့ၣ်နီၤ Congress ဒၣ်ဝဲ Congress ဒၣ်ဝဲမ့ၢ်ဂ့ၤ ဒီးပဒိၣ်အဘၣ်ဒၣ်ဝဲမ့ၢ်ဟ့ၣ်တၢ်ပျၢၤလၢအဝဲသ့ၣ်ကထုးထီၣ်ဝဲဒၣ် budget မ့ၢ်နီၤ, ကျိၣ်စ့လၢကသူဝဲဒၣ်မ့ၢ်နီၤ လၢအပၢတၢ်ဂီၤ. အဃိသတးန့ၣ်နီၤ Joe Biden ဒၣ်ဝဲန့ၣ်နီၤ အဝဲသ့ၣ်ညါဝဲဒၣ်လၢစ့ဘိၣ်ဝဲအံၤတမ့ၢ်လၢ Republican ကဒုးဖျိဘၣ်နီၤ. အဃိသတးန့ၣ် အဝဲတဲဒၣ်လၢ ကမၤဝဲဒၣ် ကဖၢနုာ်ဝဲဒၣ်လၢ budget အကျါမ့ၢ်နီၤ. ဒ်န့ၣ်အီၤဒ်န့ၣ်နီၤ ထဲလီၤလၢ Democrat တဖၣ်န့ၣ်နီၤ မ့ၢ်ဟ့ၣ်တၢ်ဖးန့ၣ်ဖျိလီၤနီၤ. အဃိသတးန့ၣ် အဝဲသ့ၣ်သူဝဲဒၣ်ကျဲလီၤဆီလၢအဝဲန့ၣ် စ့ဝဲအံၤကဖျိအဂီၢ်မ့ၢ်နီၤ. ဒီးအဝဲန့ၣ် လၢ Tuesday န့ၣ်နီၤ House Democrat Caucus နီၤ အဝဲန့ၣ် ပတဲတၢ်လၢခိၣ်နၢ်မ့ၢ်နီၤ လၢအမ့ၢ်ဒၣ် Hakeem Jeffries တဲပျးဝဲဒၣ် reporter လီၤနီၤ. အဝဲနာ်ဝဲဒၣ်သပှၢ်တၢၢ်လၢနီၤ bill ဝဲအံၤကဖျိန့ၣ်နီၤ လၢဘျီၣ်ဒိၣ်လၢ်ခီန့ၣ်မ့ၢ်နီၤ ပှၤကဟ့ၣ်ဝဲဒၣ်တၢ်ဖးန့ၣ်နီၤ 110 မျးကယၤမ့ၢ်နီၤ. ဒီးအဝဲန့ၣ်မ့ၢ်ဖျိန့ၣ်နီၤ ပှၤလၢ အတၢ်ဖံးတၢ်မၤတအိၣ်ဒီးအဝဲန့ၣ် ကဒိးန့ၢ်ဘၣ်ဝဲဒၣ်လၢပဒိၣ် တနွံသၢပီၢ်သၢပီၢ်ဆၢန့ၣ်နီၤ ကစဲး ကစဲးအဝဲန့ၣ်န့ၢ်ဘၣ်ဝဲဒၣ်တုၤဝဲဒၣ်လၢတၢ်ကိၢ်ခါမ့ၢ်နီၤ, တုၤဝဲဒၣ်လၢတၢ်ကိၢ်ခါ တုၤထီၣ်ဝဲဒၣ်လၢလါ September 6 သီထဲန့ၣ်မ့ၢ်နီၤ. ဒီးပာ်ဃုာ်ဝဲဒၣ် stimulus payment လၢက့န့ၣ်နီၤ တဂၤန့ၣ်တမၢလွံၢ်ပီၢ်နီၤ, ပာ်ဃုာ်စ့ၢ်ကီးဝဲဒၣ် expansion of child tax credit မ့ၢ်နီၤ, ပှၤဖိသၣ်တဖၣ် tax credit နီၤ, rental utility assistance မ့ၢ်နီၤ, ဟံၣ် ပတဲတၢ်လဲၣ် ဟံၣ်တၢ်မၤစၢၤမ့ၢ်နီၤ, ဒ်သိးပှၤငါအိၣ်ဟံၣ်ငါအိၣ်ဃီသ့ၣ်တဖၣ်နီၤ, rental assistance, utility နီၤ, မ့ၣ်အူလဲတၢ်လဲသ့ၣ်တဖၣ်တၢ်မၤစၢၤနီၤ, ဒီးအဝဲန့ၣ် စ့လၢကလဲၤဝဲဒၣ်လၢကီၢ်စဲၣ်သ့ၣ်တဖၣ် ဒီးလီၢ်ကဝီၤသ့ၣ်တဖၣ် ဒီးကလဲၤစ့ၢ်ကီးဝဲဒၣ်လၢနီၤ ကလုာ်ဒူၣ်နီၤ tribal ခိၣ်နၢ်သ့ၣ်တဖၣ်အအိၣ်မ့ၢ်နီၤ, ပာ်ဃုာ်ဝဲဒၣ်စ့သ့ၣ်တဖၣ်န့ၣ်နီၤ, ဒီးအတဲဒၣ် bill တခါအံၤန့ၣ်နီၤ ကကဲထီၣ်စ့ၢ်ကီးဝဲဒၣ်တၢ်မၤစၢၤဝဲဒၣ်လၢတၢ်ရၤလီၤဝဲဒၣ် COVID-19 vaccine မ့ၢ်နီၤ, ကသံၣ်ဒီသဒၢအဂီၢ် testing မ့ၢ်နီၤ, တၢ်မၤကွၢ်ဝဲဒၣ်တၢ်ဆါဘျီဒ်န့ၣ်နီၤ, အဝဲန့ၣ် တၢ်မၤစၢၤလၢ K to 12 မ့ၢ်နီၤ, ကၠိနီၤ, လၢစးထီၣ်ဝဲဒၣ်လၢ kindergarten တုၤဝဲဒၣ်လၢနီၤ 12 တီၤသ့ၣ်တဖၣ်နီၤ, တၢ်မၤကွၢ်ဝဲဒၣ် COVID-19 မ့ၢ်ဂ့ၤ ဒီးတၢ်မၤစၢၤမ့ၢ်ဂ့ၤ ဒ်သိးကၠိဒၣ်ဝဲနီၤ ဆဲးလဲၤအသးဘၣ်ဘျီးဘၣ်ဒါကသ့အဂီၢ်နီၤ, ဒီးအဝဲန့ၣ် အဝဲသ့ၣ်ဖျဲလီၤဃာ်ဝဲဒၣ်လၢနီၤ ပတဲတၢ်လဲၣ် ခဲမုၢ်ဆ့ၣ်တနံၤန့ၣ်မ့ၢ်နီၤ, ခဲမုၢ်ဆ့ၣ်တနံၤန့ၣ် ဘျီၣ်ဒိၣ်လၢ်ခီလၢ Democrat သ့ၣ်တဖၣ်န့ၣ် ကဟ့ၣ်တၢ်ဖးနီၤ, ဒီးတမ့ၢ်လၢ Republican တဖၣ်ဘၣ်န့ၣ် ကဟ့ၣ်ဝဲဘၣ်နီၤ, ဘၣ်မနုၤဃိလဲၣ်လၢခီၣ်ထံးလံၤလံၤ အဝဲသ့ၣ်တဘၣ်သးဘၣ် ဒီး တဲကျဲအိၣ်ဝဲဒၣ်တဘိလၢ Democrat ပှၤကဒုးဖျိဝဲဒၣ် bill တခါအံၤဒီး အဝဲသူဝဲဒၣ်ကျဲတဘိန့ၣ်နီၤ, bill တခါအံၤကဲဝဲဒၣ်နီၤ စ့လၢအမ့ၢ်ဝဲဒၣ်ပဒိၣ် budget မ့ၢ်နီၤ, အဃိသတးန့ၣ် ပဒိၣ် budget အကျါ ပာ်ဃုာ်ဝဲဒၣ်စ့ တမၢခံပီၢ် ဒ်န့ၣ်အသိးပာ်ဃုာ်စ့ၢ်ကီးဝဲဒၣ်နီၤ စ့လၢကလဲၤဝဲဒၣ်လၢပှၤဖိသၣ်နီတဂၤန့ၣ်နီၤ, စးထီၣ်ဝဲဒၣ်လၢအိၣ်ဖျဲၣ်လီၤတုၤဝဲဒၣ်လၢ 18 နံၣ်ဧါ, 21 နံၣ်ဧါ ပှၤပာ်လီၤလၢပှၤဖိသၣ်န့ၣ်နီၤ, 18 နံၣ် ဆိကမိၣ်သးနီၤ သၢမၢဃုပီၢ်နီၤ, ဒီးပှၤနီၢ်သံကွၢ်ဝဲဒၣ် ပှၤလၢ 21 နံၣ်တုၤလၢအဝဲန့ၣ် ဖီခိၣ်ဆၢန့ၣ်နီၤ န့ၢ်ဘၣ်စ့သၢမၢဃုပီၢ်နီၤ, သုတကဲလၢ baby ဘၣ်နီၤ get a job နီၤ, သုတန့ၢ်ဘၣ်စ့တခါန့ၣ်ဘၣ်နီၤ, တၢ်တခါန့ၣ်ကဲဒၣ် baby အဂီၢ်ဒီး တၢ်သံကွၢ်အိၣ်ဝဲဒၣ်လၢနီၤ, ပှၤသံကွၢ်ဝဲဒၣ်လၢ မ့ၢ်ပှၤဖိသၣ်အိၣ်ဖျဲၣ်လၢ 2021 အပူၤန့ၣ် ကဒိးန့ၢ်ဘၣ်စ့ဧါနီၤ, ဘၣ်မနုၤဃိလဲၣ်နီၤ ဒ်ယတၢ်နၢ်ပၢၢ်န့ၣ်နီၤ လၢအပူၤကွံာ်ပဒိးန့ၢ်ဘၣ်စ့န့ၣ် ပဒိးကွၢ်ဝဲဒၣ်နီၤ ပ tax return ပ claim ဝဲဒၣ် tax return လၢအပူၤကွံာ်တနံၣ်နီၤ, အဃိသတးန့ၣ် လၢ 2020 အပူၤ ပဒိးန့ၢ်ဝဲဒၣ် ပဒိးတၢ်မၤစၢၤသ့ၣ်တဖၣ်န့ၣ် အဝဲသ့ၣ်ကွၢ်ဝဲဒၣ် ပ 2019 အဝဲန့ၣ် tax return မ့ၢ်ဧါနီၤ, အဃိသတးန့ၣ် 2019 ပူၤ နမ့ၢ် claim ဝဲဒၣ်နဖိသၢဂၤန့ၣ် တၢ်သၢဂၤန့ၣ် ကန့ၢ်ဘၣ်လီၤမ့ၢ်ဧါနီၤ, ဒီးလၢ 2021 နံၣ်ညါအံၤန့ၣ် စ့တၢ်မၤစၢၤလၢ 2021 ဝဲအံၤအပူၤန့ၣ် အဝဲကကွၢ်ဝဲဒၣ်လၢန 2020 tax return လၢနလဲၤ claim မဟါကဒီး ဖဲန့ၣ်နမ့ၢ် claim ဝဲဒၣ်နဖိလွံၢ်ဂၤဒီး နကဒိးန့ၢ်ဘၣ်ဝဲဒၣ်တၢ်လွံၢ်ဂၤန့ၣ်မ့ၢ်ဧါနီၤ, ဘၣ်ဆၣ်ဒီးအဝဲန့ၣ်နဖိအိၣ်ဖျဲၣ်လၢ 2021 အပူၤန့ၣ် မ့တမ့ၢ်လၢပဒိၣ်ဘှီဘၣ်တၢ်နီတမံၤဘၣ်ဟီဒ်န့ၣ်နီၤ ယတၢ်နၢ်ပၢၢ်မ့ၢ်တကမၣ်န့ၣ်နီၤ အဝဲတဒိးန့ၢ်ဘၣ်ဘၣ်, ဒီးစံးတၢ်န့ၣ် တမ့ၢ်လၢအတန့ၢ်ဘၣ်လၢၤစ့ဘၣ်နီၤ, စ့တခါန့ၣ် အဝဲ eligible လီၤ, စံးတၢ်န့ၣ် ကြၢးဒိးန့ၢ်ဝဲ, ဘၣ်ဆၣ်ဒီးတဒိးန့ၢ်ဘၣ်န့ၣ် ခီဖျိလၢပဒိၣ်တအိၣ်ဝဲဒၣ်ဒီးဖိသၣ်တဂၤန့ၣ် information ဒံးဘၣ်နီၤ, အဃိသတးန့ၣ် အဝဲကမၢက့ၤဝဲဒၣ်လၢနက့ၤ claim လၢ tax return အပူၤဧါ, မ့တမ့ၢ်ဘၣ်န့ၣ် အဝဲကဘှီဘၣ်ဝဲဒၣ်တၢ်တမံၤမံၤဧါ, ဘၣ်မနုၤဃိလဲၣ် ခဲအံၤန့ၣ် ပနၢ်ပၢၢ်စ့ၢ်ကီးဝဲဒၣ်လၢနီၤ တၢ်ကရၢကရိဝဲဒၣ်တဖုလၢအကဲဒၣ် tax advocate မ့ၢ်နီၤ, အဝဲန့ၣ်နီၤ ကတိၤန့ၢ်ခဲဝဲဒၣ်တၢ်လၢအမဲရကၤဃိးကကွဲၢ်လၢအတဒိးန့ၢ်ဘၣ်ဒၣ်ပဒိၣ်တၢ်မၤစၢၤသ့ၣ်တဖၣ် ခီဖျိလၢ IRS တအိၣ်ဒီးအဝဲသ့ၣ် information ဘၣ်, အပာ်ဆီတလဲသး address ဆီတလဲ, မ့တမ့ၢ်ဘၣ်န့ၣ် အတဖံးတမၤတၢ်ဘၣ်ဒီး တကျ့ဘူး tax နီတဘျီဘၣ်ဧါနီၤ, ဒီးအိၣ်စ့ၢ်ကီးဝဲဒၣ်ပှၤလၢအဟဲတုၤသီတနီၤန့ၣ်နီၤ ဘၣ်သ့ၣ်သ့ၣ်ပှၤသ့ၣ်တဖၣ်တဒိးန့ၢ်ဘၣ်, ဘၣ်မနုၤဃိလဲၣ် အဝဲသ့ၣ်တဖၣ်န့ၣ်နီၤ IRS တအိၣ်ဒီးအ information ဘၣ်မ့ၢ်နီၤ, အဃိသတးန့ၣ် ကဲဝဲဒၣ်တၢ်ကီတၢ်ခဲဒ်န့ၣ်မ့ၢ်နီၤ, ဒီးခဲအံၤန့ၣ် ယကကွၢ်ဝဲဒၣ်အဝဲန့ၣ် comment တစဲးဖိမ့ၢ်နီၤ, ဘၣ်မနုၤဃိလဲၣ် ညီနုၢ်န့ၣ်နီၤ အဝဲအံၤန့ၣ် သုတၢ်သံကွၢ်အိၣ်မ့ၢ်ဧါနီၤ I want 10 children. No, thank you. No. 10 children is too many, no. အဝဲန့ၣ် yes, good news is a good news နီၤ, ဘၣ်မနုၤဃိလဲၣ် ပှၤနီၤတဲဒၣ်လၢပဒိၣ် tax ပှၤအါနီၤ ဟံးစ့တမုာ်လၢၤဘၣ်နီၤ, ဒီးနမ့ၢ်ဆိကမိၣ်ပဒိၣ် tax နၤအကျါန့ၣ် တၢ်ခါအံၤတပၣ်ဘၣ်နီၤ, တပၣ်ဃုာ်ဒီးစ့တၢ်မၤစၢၤခါအံၤ အဝဲတ tax နၤဘၣ်, အဝဲ tax နၤလၢန income နီၤ, နတၢ်ဟဲနုာ်လၢနမၤတၢ်, ဘျီဒ်န့ၣ်နီၤ နတၢ်ဟဲနုာ်လၢ unemployment benefit ဒ်သိးနဒိးန့ၢ်ဒၣ်ပဒိၣ်တၢ်မၤစၢၤတနွံသၢပီၢ်လွံၢ်ပီၢ်သးဒူန့ၣ် ပှၤက့ၤ tax က့ၤနၤစ့ၢ်ကီးလီၤမ့ၢ်နီၤ, ဘၣ်ဆၣ်ဒီးတဲဒၣ်လၢတဘျီညါအံၤ က tax စှၤလီၤက့ၤဝဲဒၣ်တစဲးမ့ၢ်နီၤ တၢ်တဒူၣ်န့ၣ်, အဃိသတးန့ၣ် မ့ၢ်တန့ၢ်နီတဆိတဘှဲဘၣ် အမဲာ်ညါ မ့ၢ်န့ၢ်ဘၣ်တဆိတဘှဲန့ၣ် ဂ့ၤလီၤမ့ၢ် ဘၣ်မနုၤဃိလဲၣ်နီၤ, မ့တမ့ၢ်ဧါန့ၣ် ပဒိၣ်ဟ့ၣ်တၢ်မၤစၢၤလၢထံဂုၤကီၢ်ဂၤဒီဒူၣ်မ့ၢ်ဧါနီၤ, ပမၤတၢ်လဲၤကိးဒီးတန့ၢ်ဘၣ်ဒ်တပ့ၢ်ဘၣ်နီၤ တၢ်ဘျုးနီၤ, တၢ်ဘျုးကိးဂၤဒဲးနီၤ, လၢအံၤ တၢ်ခဲလၢာ်ဘၣ်ဃးလၢတၢ်ကစီၣ် ယနာ်ဒၣ်ထဲနၤတဂၤလီၤ, ဘၣ်ဃးပှၤဂၤန့ၣ် လီၤပှၤယတနာ်, တနာ်ဘၣ်တၢ်ကစီၣ်မ့ၢ် ယွၤဆိၣ်ဂ့ၤနၤ တၢ်ဘျုးနီၤ. Okay နီၤ, အဝဲအံၤန့ၣ်မ့ၢ်ဝဲဒၣ် စ့တၢ်မၤစၢၤအဂ့ၢ်, အဃိသတးန့ၣ် ခဲမုၢ်ဆ့ၣ်န့ၣ် ပကအိၣ်ခိးကနၣ်ကဒီးနီၤ, ဒီးအဝဲန့ၣ်ခီဖျိလၢပဒိၣ် Joe Biden ကီၢ်ခိၣ်နီၤ က sign လီၤဝဲ အဃိသတးန့ၣ် ပအိၣ်ခိးကနၣ်ကဒီး, ဘျီဒ်န့ၣ် တဲဝဲဒၣ်တချုးတလါညါအံၤကတၢၢ်ဘၣ်န့ၣ် ပန့ၢ်ဘၣ်စ့, အဃိသတးန့ၣ် ပှၤလၢအ claim ဝဲဒၣ် tax return လၢအမၤဝဲဒၣ် direct deposit တဖၣ်န့ၣ် သုကဒိးန့ၢ်ဘၣ်စ့န့ၣ်ဆိမ့ၢ်နီၤ, ယၤန့ၣ်လၢအပူၤကွံာ်ယမၤ direct deposit နာ်က့ ယစ့တၢ်မၤစၢၤခံဘျီဘျီန့ၣ် အဟဲဝဲဒၣ်လၢ check လီၤ, အဃိသတးန့ၣ် ယဆိကမိၣ်လၢတဘျီညါအံၤန့ၣ် ကဟဲဝဲဒၣ် check လီၤနာ်က့ ဒ်လဲၣ်ဂ့ၤမ့ၢ်နီၤ, အဟဲတုၤစဲၤခံ ဟဲတုၤချ့ဂ့ၤမ့ၢ်နီၤ, အဝဲန့ၣ် ယတကိးဘၣ် မ့ၢ်န့ၢ်ဘၣ်န့ၣ်ဝံၤလီၤ, ဘၣ်မနုၤဃိလဲၣ် မ့ၢ်ဟဲတုၤဆိဒီးအီၣ်လၢာ်ဆိဒီး အ့ၣ်ဆါလီၤဆိလီၤနီၤ, အဃိသတးန့ၣ် မ့ၢ်ဟဲတုၤစဲၤခံဒီး အဝဲန့ၣ် I want new child နီၤ, သုလိၣ်ဘၣ် baby ကိးဂၤဒဲးလီၤနီၤ, နာ်က့အိၣ်လၢအမဲရကၤဝဲအံၤန့ၣ်နီၤ ဟံၣ်ဖိဂ့ၤတဘိ ဘၣ်မနုၤဃိလဲၣ် သုဖိထီၣ်ဘၣ်ကၠိ ဒီးန့ၢ်ဘၣ်တၢ်ကူၣ်ဘၣ်ကူၣ်သ့, သုဖိမ့ၢ်ဒိၣ်ထီၣ်ဒီး ကလဲၤကဲသုတနီၤနီၤ, ကဲကသံၣ်သရၣ်တနီၤ, ကလဲၤမၤတၢ်လၢ နီၢ်ကဘီယူၤတနီၤအဃိသတးန့ၣ် သုမံၤလၤသးကပီၤအိၣ်မ့ၢ်နီၤ, အဃိသတးန့ၣ် ပှၤလၢအဟံၣ်ဖိကဲဆၢန့ၣ် ဟံၣ်စးခီနီၤ 13 ဂၤ 14 ဂၤနီၤ, တၢ်ဂ့ၢ်ကီတအိၣ်ဘၣ်နီၤ, ဘၣ်မနုၤဃိလဲၣ် ပအိၣ်လၢထံလီၢ်ကီၢ်ပူၤခါန့ၣ်နီၤ တၢ်ပတအီၣ်ဘၣ်ကူကူလၢလၢဘၣ်မ့ၢ်နီၤ, အဃိသတးန့ၣ် ဟံၣ်စးခီနီၤ ပဒိၣ်ကလုၢ်အီၣ်စဲးပှၤတနီၤမ့ၢ်နီၤ ယဖိဃုဂၤန့ၣ် ကန့ၢ်ဆံးအါလဲၣ်တသ့ၣ်ညါဘၣ်နီၤ, ဒွးလီၤဘၣ်စၢၤတဂၤန့ၣ် တမၢခံပီၢ်န့ၣ် ဒွးလီၤဘၣ်စၢၤအဝဲန့ၣ် ဒွးလီၤဘၣ်စၢၤတဂၤတမၢခံပီၢ်န့ၣ်မ့ၢ်နီၤ, အဃိသတးန့ၣ် အဝဲန့ၣ် ယၤန့ၣ် ယဟံၣ်ဖိတကဲဘၣ် ယနီၢ်ဆံးမ့ၢ်နီၤ, အဃိသတးန့ၣ် okay နီၤ, အဝဲအံၤန့ၣ် မ့ၢ်ဒၣ်တၢ်ကစီၣ်လၢခဲခဲအံၤ ဒီးယကဒုးဒုးကနၣ်သုတၢ်သးဝံၣ်တစဲးဖိမ့ၢ်နီၤ, ပဒုးကနၣ်ဝဲဒၣ်တၢ်ကစီၣ်ဒီး ကွၢ်စးလၢထံလီၢ်ကီၢ်ပူၤ ပသမူသကိးသ့ၣ်တဖၣ်ဖံးအီၣ်မၤအီၣ်ဒ်လဲၣ်နီၤ, ဒီးအတၢ်တူၢ်ဘၣ်ခီၣ်ဘၣ်အိၣ်ဒ်လဲၣ်မ့ၢ်နီၤ, ထံၣ်ဒၣ်ဘၣ် နတထံၣ်ဧါ အဝဲခးစးဝဲထံၣ်နီၤ, မ့ၢ်အဘူးခ့သးဆၢန့ၣ် အတၢ်ဟဲသးထီၣ်ဘၣ်ကဘူၣ်လဲၣ်ဒံးဧါ. ယဆိကမိၣ်ကဲအမုၢ်ပှၢ်နီၤ, အမုၢ်ဂၤနီၤ, အဃိသတးန့ၣ် တဘျီတခီၣ်ဒီး ပမ့ၢ်ထံၣ်ဘၣ်ဝဲန့ၣ် ပတဲတၢ်လဲၣ် ဒီပုၢ်ဝဲၢ်လၢထံလီၢ်ကီၢ်ပူၤ အလီၤနံၤက့မ့ၢ်နီၤ, အလီၤသးမုာ်က့နီၤ, ယနီၣ်ဘၣ်လၢအဝဲန့ၣ် ဖါတံၢ်သးပှၢ်ခံဂၤလၢအသးဝံၣ်တၢ်န့ၣ်နီၤ, ယဘၣ်သးလၢပှၤပာ်ထီၣ်အါန့ၢ်ပှၤ video မ့ၢ်နီၤ, အဝဲန့ၣ် တထံၣ်လၢၤဘၣ်နီၤ, မ့ၢ်ဘၣ် share ဒုးန့ၢ်အီၤကိၣ်ပှ့ၤ အဝဲန့ၣ် တစဲးတမှဲလၢ Daily Karen News အ YouTube အကျါန့ၣ် တၢ်ဂ့ၢ်ကီတအိၣ်ဘၣ်မ့ၢ်နီၤ, အဃိသတးန့ၣ် ပမ့ၢ်သ့ၣ်ညါ Okay, one question. Does kids will start getting 360 at the same time when adult get, ယဆိကမိၣ်သးအဝဲန့ၣ် လီၤတံၢ်ဝဲဒၣ်လၢနီၤ တမၢလွံၢ်ပီၢ်ဝဲန့ၣ် ကဟဲဆိနီၤ, မ့ၢ်ဝံၤန့ၣ် ပှၤဖိသၣ်ဆၢန့ၣ် အတဲဝဲဒၣ်လၢကဒိးန့ၢ်ဘၣ်ဒၣ်တနံၤန့ၣ် သၢမၢဃုပီၢ်မ့ၢ်ဧါနီၤ, အဃိသတးန့ၣ် မ့ၢ်အကဟ့ၣ်ဝဲတဘျီဃီဧါ ကဟ့ၣ်ဝဲလၢ နံၣ်ကတၢၢ်ဧါဒ်န့ၣ် ဘၣ်သ့ၣ်သ့ၣ်ဒ်နံၣ်ကတၢၢ်တမ့ၢ်ဘၣ်နာ်က့ အတတဲဝဲလီၤတံၢ်ဒံးဘၣ်မ့ၢ်နီၤ, အဃိသတးန့ၣ် ပကလူၤကွၢ်ဝဲဒၣ်တၢ်ကစီၣ်ကိးနံၤဒဲးမ့ၢ်နီၤ. မုၢ်ကၢန့ၣ် ခၣ်စးလဲၤလူလီၤနီၤ, လီၤဂာ်လၢမုၣ်ကနီၤခါနီၤ ဘၣ်တၢ်ဟဲတီပာ်တ့ၢ်န့ၣ် ဆိကမိၣ်လၢမုၢ်ခိၣ်ဟီၣ်ခိၣ်ကတၢၢ်လံအီၤ. Okay နီၤ, okay တၢ်ဘျုးကိးဂၤဒဲး ပက break ဝဲဒၣ် 2 minutes နီၤ, ဘျီဒ်န့ၣ် ပကလဲၤဝဲဒၣ်လၢကီၢ်ပယီၤတၢ်ကစီၣ်သ့ၣ်တဖၣ်မ့ၢ်နီၤ, အဃိသတးန့ၣ် brace yourself နီၤ, ကီၢ်ပယီၤတၢ်ကစီၣ်အလီၤသးအုးအိၣ်ဒိၣ်မး အဃိသတးန့ၣ်နီၤ အိၣ်ခိးဒိကနၣ်စ့ၢ်ကီးတၢ်ကစီၣ်ဆူညါတခါန့ၣ်တက့ၢ်နီၤ. သုမ့ၢ်ဒိကနၣ်ဒၣ်တၢ်ကစီၣ်လၢ Daily Karen News အီၤဒ်န့ၣ်နီၤ ကီၢ်သူလ့ၤ Today မ့ၢ်သးပ့ၤနီၣ် subscribe န့ၣ်ဒီး ဟ့ၣ် thumbs up ဒီးကွဲးလီၤဒၣ် comment န့ၣ်တက့ၢ်နီၤ.